ဂီၤလၢဂ့ၤကိးဂၤဒဲးမ့ၢ်နီၤ, အကဲဝဲဒၣ်တနံၤညါ ယကဟဲတဲပၠးဝဲဒၣ်သုတၢ်ကစီၣ်န့ၣ်မ့ၢ်နီၤ, သၢခါမ့ၢ်နီၤ, ဒီးတၢ်ကစီၣ်တၢတခါန့ၣ်မ့ၢ်နီၤ, ဘၣ်ဃးဝဲဒၣ်လၢဖုသးပှၢ်လၢအနံၣ်အိၣ်ဒၣ် 81 ဂၤ ဘၣ်တၢ်ဂုာ်န့ၢ်ဖဲထူ, ဖဲထူတဘိလၢအလီၢ်လၢဝဲဒၣ် 10 ဘးန့ၣ်မ့ၢ်နီၤ. အဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဖဲလၢ 29/1/2026 တၢ်လီၢ်တၢ်ကျဲန့ၣ် ယိၤကီၢ် ပထီၣ်ထးနံၣ်မ့ၢ်နီၤ, ဒီးအကဲဖုသးပှၢ်တဂၤန့ၣ် အဝဲနံၣ်အိၣ်ဒၣ် 80 လံ, ဒီးအဝဲအိးထီၣ်ဝဲဒၣ်ဆဲးတဖျၢၣ်နီၤ, ဆဲးန့ၣ်ဘၣ်ဃးဝဲဒၣ်လၢပှၤပှ့ၤဝဲဒၣ်တၢ်ဖိတၢ်လံၤလၢအလီၢ်လံၤနီၤ, တၢ်သ့ၣ်တဖၣ်န့ၣ်မ့ၢ်နီၤ, ဒီးအဝဲ ကကဲပှၤတဂၤလၢအဲၣ်ထူယါန့ၣ်ယဲနီၤ, သးပှၢ်လံဘၣ်ဆၣ်သနာ်က့န့ၣ် အဝဲလံာ်ဝဲဒၣ်ဖဲထူတဘိန့ၣ်မ့ၢ် ဖးဒိၣ်တဘိနီၤ, အဃၢၤန့ၣ်ဝဲဒၣ်အဘး 10 မ့ၢ်နီၤ, ဒီးဖဲလၢအဘး 10 နီၤ အဝဲ ညီနုၢ်ဒ်သိးနီၤ ပှၤလၢမ့ၢ်အိၣ်ဘၣ်ယိၤကီၢ်သ့ၣ်တဖၣ်ကသ့ၣ်ညါ ပှၤကညီသးပှၢ်နီၤ, အဝဲဟးလံာ်ဝဲဒၣ်မ့ၢ် သီခါအဂီၤမ့ၢ်တၢ်မနုၤလဲၣ် ယနၢ်တပၢၢ်ဘၣ်နီၤ, တၢ်ဂီၤတခါန့ၣ်မ့ၢ်နီၤ, ဒီးဖဲန့ၣ် ဖဲလၢပှၤမုၢ်ဆါခီမ့ၢ်နီၤ, မုၢ်ဆါခီ 12 နၣ်ရံၣ် ပှၤမၤတၢ်ဖိသ့ၣ်တဖၣ်န့ၣ် က့ၤအီၣ်မ့ၤအဆၢကတီၢ်န့ၣ်မ့ၢ်နီၤ, အဝဲအိၣ်တ့ၢ်ဝဲဒၣ်လၢဆဲးဖိတဂၤ ဒီးဖဲန့ၣ် ပှၤဟဲနုာ်လီၤလၢဆဲးဖိတဂၤ, ဒီးတဲဝဲဒၣ်လၢခီပညီသးလိၣ်ဘၣ်ထးတစဲးဖိ, ဒီးဒ်သိးဝဲဒၣ်လၢ သးကက့ၤမၤန့ၢ်သးဖိခုဆ့ၣ်နီၤအဂီၢ်မ့ၢ်နီၤ, ဒီးဖဲန့ၣ် အဝဲဖဲလၢအဃုန့ၢ်ဝဲ ပှၤထးဆၢကတီၢ်အခါန့ၣ်ယါနီၤ, အဝဲ ပှၤတဂၤန့ၣ်ဟဲလၢလီၢ်ခံဒီးယူန့ၢ်ဝဲအဖဲထူတဘိန့ၣ်မ့ၢ်နီၤ, ဒီးနီၢ်ကစၢ်ဒၣ်ဝဲဒၣ် ဂုာ်က့ၤဘၣ်ဆၣ်သနာ်က့ ဂုာ်တန့ၢ် လၢအစုဘျိန့ၣ် အိၣ်တ့ၢ်ဝဲထဲတၢ်ဂီၤတခါန့ၣ်လီၤမ့ၢ် တၢ်ဂီၤတခါန့ၣ်လီၤမ့ၢ်နီၤ, ဒီး ဘၣ်မနုၤအဃိဖဲထူ 10 ဘးညါပှၤဂုာ်န့ၢ်လဲၣ်န့ၣ်မ့ၢ်နီၤ, အတၢ်ဂ့ၢ်တၢ်ကျိၤန့ၣ် ခီပညီ အကဲဝဲဒၣ်တၢ်လၢထူယိာ်န့ၣ်မ့ၢ်နီၤ, အဝဲခီဖျိလၢထူအမျးကယၤအါအဃိသတးထူန့ၣ်အကပုာ်မ့ၢ်နီၤ, န့ၣ် တၢ်ကစီၣ်ခံယုၢ်တယုၢ်န့ၣ်မ့ၢ်နီၤ, အကဲဝဲဒၣ် ပှၤလဲၤဂုာ်န့ၢ်ဝဲဒၣ်ထူလၢထူဆဲးတဖျၢၣ်န့ၣ်မ့ၢ်နီၤ, တၢ်ကဲထီၣ်သးန့ၣ် ဖဲဝဲဒၣ်သီ 30 မုၢ်နၤခီ 11 နၣ်ရံၣ်တခီမ့ၢ်နီၤ, ဒီးတၢ်လီၢ်တၢ်ကျဲန့ၣ် ဖဲလၢဘီကီၢ် ဖးခနိၣ် စကိဝံၤအကျဲ နီၣ်ဂံၢ် 50 ဖဲန့ၣ်မ့ၢ်နီၤ, အကဲဝဲဖဲန့ၣ်န့ၣ် ပှၤအိးထီၣ်ဝဲဒၣ်ထူဆဲးတဖျၢၣ်, ဒီးပှၤဖဲလၢမုၢ်နၤခီ 11 နၣ်ရံၣ် 11 နၣ်ရံၣ်ခီဆၢကတီၢ်န့ၣ် ပှၤမၤတၢ်ဖိသ့ၣ်တဖၣ်န့ၣ် ပ့းဝဲဒၣ်ဆဲးလံနီၤ, ဒီးဖဲန့ၣ် ပှၤလဲၤနုာ်လီၤတဂၤမ့ၢ် ပိာ်ခွါဒီးအဝဲလဲၤဂုာ်ဝဲဒၣ်ထူန့ၣ်မ့ၢ်နီၤ, 149 ဘးနီၤ, 149 ဘး ဒီးစ့န့ၣ် အကဲဝဲဒၣ် သၢကလီၤဒီး နွံကလးမ့ၢ်နီၤ, ဒီးအဝဲန့ၣ် လဲၤနုာ်ဝဲန့ၣ်မ့ၢ် ဘၣ်မနုၤဃိသတးလဲၤနုာ်တၢ်န့ၣ် အကဲဝဲဒၣ်ဖဲအလဲၤနုာ်အဆၢကတီၢ်န့ၣ်မ့ၢ် ပှၤမၤတၢ်ဖိသ့ၣ်တဖၣ်န့ၣ် ပ့းဆဲးဒ်ပ့းဆဲးလၢဘၣ်ဆၣ်တက့ၤဒံးဘၣ်မ့ၢ်နီၤ, အဝဲလဲၤနုာ်လီၤန့ၣ် အကဲဝဲဒၣ်အစုအဝဲတပၤန့ၣ် ကိးဝဲဒၣ်ဒါစံၣ်ဘူ, အဝဲတပၤန့ၣ်ကိးဝဲဒၣ်ကျိဘျီန့ၣ်နီၤ, အတဲဝဲဒၣ် ခီပညီဟ့ၣ်သးထူမ့ၢ် သုမ့ၢ်တဟ့ၣ်ဘၣ်န့ၣ် သုထံၣ်ဧါန့ၣ်ဘျီဒီး အဝဲလူလီၤဝဲဒၣ်ဒါစံၣ်န့ၣ်မ့ၢ်နီၤ လၢဆဲးပူၤန့ၣ်မ့ၢ်နီၤ, ဒီးဖဲန့ၣ်ပှၤမၤတၢ်ဖိသ့ၣ်တဖၣ် ပျံၤဘၣ်ဖုးဘၣ်မၤသးနီၤ, ဒီးအကဲဝဲဒၣ် ခဲခဲအံၤန့ၣ်မ့ၢ်နီၤ ပှၤလၢအလဲၤဟုၣ်ဝဲဒၣ်ထူတဂၤန့ၣ်ဒီး တၢ်တဖီၣ်ချုးဒံးက့ဘၣ်မ့ၢ်နီၤ, ဒီး ဖဲလၢမုၢ်ကိၣ်လၢဖါတံၢ်လၢ ဖုလၢအိၣ်ဒၣ် 80 နံၣ်တဂၤန့ၣ် ပှၤဂုာ်န့ၢ်ဖဲတဂၤနာ်က့န့ၣ် ပှၤဖီၣ်တချုးဒံးက့ဘၣ်မ့ၢ်နီၤ, ခီပညီ ခီဖျိ အဃိသတးန့ၣ်မ့ၢ်နီၤ ခဲခဲအံၤန့ၣ် ယိၤကီၢ်န့ၣ် ခီဖျိလၢ ပှၤဘၣ်လူၤဃုဖီၣ်ဝဲဒၣ်တၢ်သ့ၣ်တဖၣ်အဃိသတးန့ၣ်မ့ၢ်နီၤ, ပကတဲယလဲၣ်တၢ် ဟးသမံသမိးတၢ်န့ၣ် ကဃံးထီၣ်ဝဲဒၣ်ကွ့ၢ်ကွ့ၢ်လီၤမ့ၢ်နီၤ, အဃိသတးန့ၣ် ပှၤလၢမ့ၢ်အိၣ်ဘၣ်လၢဝ့ၢ်ဒိၣ်ပူၤနီၤ လီၤဆီဒၣ်တၢ်ခီကီၢ်ပှၤမၤတၢ်ဖိသ့ၣ်တဖၣ်န့ၣ်မ့ၢ်နီၤ, အကဲဝဲဒၣ်ဟးထီၣ်လီၤန့ၣ် ပလီၢ်သးက့မ့ၢ်နီၤ, တၢ်ကစီၣ်သၢခါတခါန့ၣ်မ့ၢ်နီၤ အကဲဝဲဒၣ်တနံၤညါအံၤမ့ၢ်နီၤ 31/1/2026 နီၤ ပှၤဟ့ၣ်လီၤဝဲဒၣ်တၢ်ကလုၢ်လၢစးထီၣ်ဝဲဒၣ် ဟါလီၤခီ 6 နၣ်ရံၣ်တုၤဝဲဒၣ်လၢ လါ February ထီၣ် 1 သီ ဟါလီၤခီ 6 နၣ်ရံၣ်န့ၣ် အကဲဝဲဒၣ်ပှၤလၢအဆါတၢ်သ့ၣ်တဖၣ်န့ၣ်မ့ၢ်နီၤ, ခီပညီဆဲးပူၤမ့ၢ်အိၣ်ဒီးသံး ကဘၣ်ပ့းသံးမ့ၢ်နီၤ, ကဘၣ်တဘၣ်ဆါသံးဘၣ်မ့ၢ်နီၤ, ဒ်သိးလၢအပူၤကွံာ်န့ၣ် အဝဲကဲဝဲဒၣ် ဒ်သိးလၢပကတဲအယိၤကီၢ်ပူၤ ဒ်သိးပှၤလၢထံချၢကီၢ်ချၢနီၤ ထံဂုၤကီၢ်ဂၤဖိသ့ၣ်တဖၣ်ဟဲနုာ်လီၤ ဟးလိာ်ကွဲသ့ၣ်တဖၣ် ဒ်သိးဆါသီဆဲးသ့ၣ်တဖၣ်တၢ်နီၢ်ဂၤန့ၣ် အဆါအိၣ်မ့ၢ်နီၤ, တနံၤညါအံၤ အဝဲပ့းဝဲခဲလၢာ်လီၤ. ပှၤတဘၣ်ဆါသံးနီတဂၤဘၣ်. ပှၤမ့ၢ်ဆါသံးန့ၣ် ကဟ့ၣ်ဝဲဒၣ် က့ၤအီၣ်လီၤဝဲဒၣ် က့ၤအီၣ်လီၤန့ၣ် 1 ကလး လၢကဘၣ်လီၤဒၣ်ဃိးပဃုလါမ့ၢ်နီၤ. ခီဖျိလၢအကဲဝဲဒၣ် လါ February 1 သီန့ၣ်မ့ၢ်နီၤ အကဲဝဲ ယိၤနီၤ ကမၤဝဲဒၣ်တၢ်ဃုထၢနီၤ ဘၣ်ဃးဝဲဒၣ်လၢပကတဲယလဲၣ် ကဟ့ၣ်ဆိမဲကကန့ၣ်မ့ၢ်နီၤ. အဃိသတးန့ၣ် အဝဲတြီဝဲဘၣ်ဃးလၢတၢ်မူၤတၢ်ဘှီးသ့ၣ်တဖၣ်န့ၣ် ဒ်သိးပကတဲယလဲၣ် ယိၤထံဖိကီၢ်ဖိလၢအဟ့ၣ်ဝဲဒၣ်ဃုထၢန့ၣ်မ့ၢ်နီၤ အဝဲတၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ် ကလဲၤဝဲအသးဘျ့ဘျ့ဆှီဆှီကကန့ၣ်အဂီၢ်မ့ၢ်နီၤ. Okay တၢ်ဂ့ၢ်တၢ်ကျိၤဒ်ဝံၤဝဲဒၣ်ဖဲလီၤမ့ၢ်နီၤ. အဃိသတးန့ၣ် သုဒိကနၣ်မ့ၢ်မုာ်န့ၣ် ဝံသးစူၤတဘၣ်သးပ့ၤနီၣ်ယၤလၢ subscribe တဂ့ၤနီၤ. တၢ်ဘျုးနီၤ. Thank you for watching.